မဆါအံၤ ဒံၣ်စ့ဘၢၣ်လါထီၣ် 17 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ဒံၣ်စ့ဘၢၣ်လါထီၣ် 16 သီ ဂီၤခီနၣ်ရံၣ် 10 ဆၢကတီၢ် KNU သုးက့ 7 လီၢ်ကဝီၤ KNU သုးလီၢ်ခၢၣ်သးလီၢ်လံၤလၢ မၤနၢၤပျီလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ နိၣ်ဒ့ ကျိဖးဒိၣ်သုးရ့ၣ် 913 သုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် စးထီၣ်ဒုးဝဲဒီး ဟါခီ 4 နၣ်ရံၣ် မံးနံး 30 ဆၢကတီၢ် မၤန့ၢ်ဝဲသုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိကျိဒီးကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတ့ၢ်လီၤဝဲ ပၣ်ယဲၢ်ကယၤမ့ၣ်ပိၢ် လွံၢ်ဖျၢၣ်ခံဝီအဃိ KNLA ပာ်ဖှိၣ်ပှၤသုးဖိတခီပၤလီၤတၢ်ဒုးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကခ့ၣ်ကီၢ်စဲၣ် မိၢ်မကီၢ်ဆၣ် လွဲၢ်ကဲအဝ့ၢ် သုးရူၢ်ကီၢ်ဒီးကီၢ်ပယီၤအဆၢခီၣ်တၢ်လီၢ်ကဝီၤန့ၣ် သုးရူၢ်တခီပၤဒီး KIA တခီပၤခံခီယၢ်ဘး ဒံၣ်စ့ဘၢၣ်လါထီၣ် 16 သီ မုၢ်ဃုာ်လီၤ 1 နၣ်ရံၣ်ဆၢကတီၢ် အိးထီၣ်ဝဲကျဲတၢ်လီၢ်ကဝီၤလံန့ၣ် ပသ့ၣ်ညါဘၣ်န့ၣ်လီၤ. သုးရူၢ်ကီၢ်ဒီးကီၢ်ပယီၤအဆၢခီၣ်လွဲၢ်ကဲ ကီၢ်စဲၣ်ခီၣ်တၢ်လီၢ်ကဝီၤ လၢမဲာ်ညါအဆၢကတီၢ်အခါ သူဝဲဒၣ် ကီၢ်ပယီၤအနီၢ် 100 ဒီး ခိၣ်ဝီၤသ့ၣ်တဖၣ်ဒီး ဘၣ်ဃးလၢကွဲးဝဲလံာ်လဲၢ်သ့ၣ်တဖၣ်န့ၣ် KIA တခီပၤ ထုးသံကွံာ်ဝဲခဲလၢာ်ဒီး ဝံၤထီၣ်ဝဲဒၣ် KIO အခိၣ်ဝီၤ KIO အနီၢ် 100 သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. KIA တခီပၤ 2024 နံၣ် အ့ဖြ့လါထီၣ် 2 သီ လွဲၢ်ကဲအဝ့ၢ်ဒီးကီၢ်စဲၣ်ခီၣ်တၢ်လီၢ်ကဝီၤသ့ၣ်တဖၣ်န့ၣ် မၤန့ၢ်ဝဲဝံၤအလီၢ်ခံ KIO ဘၣ်မူဘၣ်ဒါသုးခိၣ်ကျၢၢ် အ့ၣ်ဘၣ်လးတီခိၣ်ရိၣ်မဲ အဖုကရၢသ့ၣ်တဖၣ်န့ၣ် ဒံၣ်စ့ဘၢၣ်လါစးထီၣ်အတီၢ်ပူၤ လဲၤထီၣ်ဝဲလၢသုးရူၢ်ကီၢ်တခီပၤ တဲာ်ပီၣ်တဲာ်ပီတၢ်ဝံၤအလီၢ်ခံ သုးရူၢ်ကီၢ်ဒီးကီၢ်ပယီၤအဆၢ ကီၢ်စဲၣ်ခီၣ်တၢ်လီၢ်ကဝီၤခဲလၢာ်န့ၣ် ဒံၣ်စ့ဘၢၣ်လါထီၣ် 13 သီအနံၤ စးထီၣ်အိးထီၣ်ဝဲတခါဘၣ်တခါပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲအဝ့ၢ် သုးမီၤစိရိၤအသုး ခမရ 27 သုးရ့ၣ်အပှၤသုးဖိ ကိၣ်ဖိထွဲန့ၣ် ဒံၣ်စ့ဘၢၣ်လါထီၣ် 8 သီအနံၤ ဟဲစိာ်ဝဲ MA1 အကျိတခိၣ်, ကျိချံဒၢသၢခါ, ကျိချံအဖျၢၣ် 120 ဃဲၣ်တဘ့ၣ်, သုးအ uniform ဒီး ဟဲဝဲနုာ်တၢ်ကပီၤလၢ တဝဲအကလုာ်တၢ်ပူၤဖျဲးအသုးမုၢ် DNLA အပှၤသုးဖိအိၣ်ဒီး DNLA ပှၤသုးဖိအတၢ်မၤစၢၤအီၤစ့အကလီၢ် 50 အတၢ်ဆှၢလၢတၢ်ပူၤဖျဲးတၢ်လီၢ်ကဝီၤတတီၤလံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကနံၣ်ကီၢ်ဆၣ် ဒံၣ်စ့ဘၢၣ်လါထီၣ် 16 သီ မုၢ်နၤခီ 8 နၣ်ရံၣ်ဆၢကတီၢ် ကၠီလ့ၣ်ဂၤအသဝီဒီး နၢ်ကၠံအသဝီကိးညါပူၤ တၢ်ဒုးတအိၣ်ဘၣ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ အသး 11 နံၣ်ဖိသၣ်ခံဂၤဒီး ဒူဖိသဝီဖိသံကွံာ်ခဲလၢာ်ခဲဆ့အိၣ်ယဲၢ်ဂၤန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တောင်သာကီၢ်ဆၣ် ဒံၣ်စ့ဘၢၣ်လါထီၣ် 16 သီအနံၤ ဝ့ၢ်တကူၣ်ပလဲ သုးရ့ၣ် 5 မှံဘံၣ်တခီပၤပလဲတဂၤန့ၣ် ဟဲဝဲနုာ်တၢ်ကပီၤလၢ တောင်သာ PDF အပှၤသုးဖိဒီး ဟဲစိာ်ဝဲဒၣ် G3 အကျိတခိၣ်, ကျိချံ 221 ဖျၢၣ်ဒီး ဘၣ်တၢ်မၤစၢၤအီၤစ့အကလီၢ် 50 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စလ့ကီၢ်ဆၣ် စံၣ်စွဲအသဝီအဖုကရၢ စၣ်ကလံအသဝီကိးညါပူၤ တၢ်ဒုးတအိၣ်ဘၣ် သုးမီၤစိရိၤပှၤသုးဖိသ့ၣ်တဖၣ် ဒံၣ်စ့ဘၢၣ်လါထီၣ် 16 သီအနံၤ မုၢ်ဃ့ၢ်လီၤ 1 နၣ်ရံၣ်ဒီးတုၤလၢ မုၢ်နၤခီ 8 နၣ်ရံၣ်အဆၢကတီၢ် ဝဲနုာ်သဝီကိးညါပူၤ ဒူဖိသဝီဖိအဟံၣ်သ့ၣ်တဖၣ် ဒွဲၣ်အူကွံာ်အမဲာ်အူခဲလၢာ်အဃိ ဒူဖိသဝီဖိအဂၤ 3000 လၢဘျဲၣ် ဘၣ်ဃ့ၢ်မှံဟးဖျိးဒီး အခဲအံၤအဝဲသ့ၣ်လိၣ်ဘၣ်တၢ်အီၣ်တၢ်အီသ့ၣ်တဖၣ်အိၣ်န့ၣ်လီၤ. ဖဲမကွ့ကီၢ်ဒိၣ် ပခိၣ်ကူၣ်အဝ့ၢ်ဖီခိၣ် သုးမုၢ် 101 အပှၤသုးဖိယဲၢ်ဂၤဒီးအဝဲဟံၣ်သိလ့ၣ် အဆၢကတီၢ်န့ၣ် လၢဒံၣ်စ့ဘၢၣ်လါထီၣ် 15 သီ မုၢ်နၤခီ 7 နၣ်ရံၣ်အဆၢကတီၢ်န့ၣ် မၠၣ် ပကဖ သုးရ့ၣ် 3 သုးကျိၤ 4 အပှၤသုးဖိဒီး ရှ့ညၣ်မ့ၣ် PDF ပှၤသုးဖိ အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးနးနးတဂၤန့ၣ်လီၤ. ဖဲမကွ့ကီၢ်ဒိၣ် မၠဲၣ်ကီၢ်ဆၣ် ကၣ်နံၣ် သုးမီၤစိရိၤအတၢ်မဲာ်ချံအသဝီကိးညါပူၤ ဒံၣ်စ့ဘၢၣ်လါထီၣ် 15 သီ ဂီၤခီ 11 နၣ်ရံၣ်အဆၢကတီၢ် မုၢ်လီၤနုာ်မဲၢ်လးကးကီၢ်ဒိၣ်သုးလီၢ်ခၢၣ်သး သုးမီၤစိရိၤအသုး Mi-35 သုးကဘီယူၤတစိၤ ဟဲစိာ်ဟဲတ့ၢ်လီၤန့ၢ်ဝဲဒၣ် ကၣ်နံၣ်အသဝီအပှၤသုးဖိတၢ်မဲာ်ချံသ့ၣ်တဖၣ် တၢ်အီၣ်တၢ်အီအဆၢကတီၢ်ဒီး အဝဲသ့ၣ်ထွးထီၣ်ဟံးန့ၢ်ဝဲအဆၢကတီၢ်န့ၣ် PDF ပှၤသုးဖိအတၢ်တ့ၢ်လီၤမ့ၣ်ပိၢ်လၢ drone တၢ်ခးလၢ rocket သ့ၣ်တဖၣ်အဃိ သုးမီၤစိရိၤပှၤသုးဖိအတၢ်မဲာ်ချံသံကွံာ်ခံဂၤအိၣ်န့ၣ်လီၤ. ကၣ်နံၣ်အသဝီကိးညါပူၤ သုးမီၤစိရိၤပှၤသုးဖိတၢ်မဲာ်ချံသ့ၣ်တဖၣ်န့ၣ် PDF ပှၤသုးဖိသ့ၣ်တဖၣ်အတၢ်ကဝီၤတံၢ်ဂၤဒီး အဝဲသ့ၣ်ခဲအံၤန့ၣ် တၢ်အီၣ်တၢ်အီသ့ၣ်တဖၣ်တအိၣ်လၢၤဘၣ်ဒီး PDF ပှၤသုးဖိသ့ၣ်တဖၣ်အတၢ်မဲာ်ဝးဟဲက့ၤဝဲနုာ်တၢ်ကပီၤအတၢ်ကီအိၣ်န့ၣ်လီၤ. တၢ်ဒုးတဘျီအံၤ မၠဲၣ်ကီၢ်ဆၣ် ပကဖ အပှၤသုးဖိ, ဖံတၢ်ပျီကၠါအပှၤသုးဖိ, လံာ်စ့အပှၤသုးဖိ, ပခိၣ်ကူၣ်ကီၢ်ရ့ၣ်သုးရ့ၣ် 2 အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. ကီၢ်ပယီၤဒီတဘ့ၣ် ဒံၣ်စ့ဘၢၣ်လါထီၣ် 16 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 14 ဂၤ ဘၣ်တၢ်ဖီၣ်န့ၢ်အီၤအကဲ 200 ဒီးဝၤနုာ်တၢ်ကပီၤတဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.